တနံၤညါအံၤလၢဖီအဲၣ်ဟံၣ်ဒီး ဘၣ်ဒီးကဘၣ်အီၣ်ကဒီးလီၤတၢ်အံၤ, လၢတနံၤညါအံၤဖီအဲၣ်ဒီးအဝၤ တၢ်ဘိဝဲကွဲဘါယွၤနၤ, ပဟဲတနီၤလံနီၤ, လၢန့ၣ် ဖါတံၢ်ထိၣ်ကီး ပၢ်ယပာ်လီၤ ဖါတံၢ်ထိၣ်ကီး ပှၤထံၣ်ပှၤသးခုရၣ်ဒီး, ပှၤစဲးရၣ် ပှၤစဲးရၣ် ဖါတံၢ်ထိၣ်ကီး လၢအဝဲဒ်လဲၣ်, လၢအဝဲ လၢဘှ့ၣ်သီတဒိဘၣ်ဂီၢ်လီၤ တဟဲဘါယွၤတၢ်နံၤဒိဂီၢ်တပၣ်ဒီး, ကန့ၣ်ဖါတံၢ်ကဲ ဘှ့ၣ်သီမၤန့ၢ်ဘၣ်, ကဲ, တကၠိဖီဒုးပှၤခဲအံၤ ပကစးတၢ်ဘၣ်လီၤ ပကစံးနီၤ. တဘျီဃီ ပာ်ဖျါဃုာ်ဒီးတၢ်ထုကဖၣ်အဂ့ၢ်အကျိၤမ့ၢ်နီၤ. ပဃိဒီးပာ်ဖျါဆိန့ၢ်ပသးအိၣ်စံးဘျုးယွၤအဘျုးအဖှိၣ်လီၤနီၤ. ခီဖျိလၢ ဆှၢတ့ၢ်ဝဲလၢ 2024 ဒီးတနံၤညါနီၤ ပကတဲတၢ်အိၣ်ဆူၣ်အိၣ်ချ့မ့ၢ် ဒ်သိးကြၢးကၢကီၢ်ဒီးပှၤအဃိဒီး ယွၤပာ်မူဒံးပှၤတုၤလၢ 2025 ပနုာ်လီၤဝဲလၢ 2025 ဂ့ၤဒိၣ်ဘၣ်အဃိဒီး ပစံးယွၤတၢ်ဘျုးဒိၣ်မးန့ၣ်လီၤနီၤ. ဒ်န့ၣ်အသိး တချုးလၢယလဲၤလၢတၢ်ထုကဖၣ်ဂ့ၢ်မိၢ်ပှၢ်န့ၣ် ယအဲၣ်ဒိးတဲဘၣ်ဃးဒီး ပကတဲလၢတၢ်အုၣ်သးလဲၣ်နီၤ, ပလီၤသးလၢယွၤပကမၤလၢပှဲၤ, အဝဲဘၣ်မနုၤအဃိလဲၣ်န့ၣ် ဖဲလါ ဖဲ 14 သီဖဲမဟါန့ၣ်, 14 သီ မုၢ်ခံနံၤဖဲမဟါန့ၣ်န့ၣ်လီၤ အဝဲယအိၣ်လၢ ယဘၣ်လဲၤဒိးစဲးလၢ အဝဲ citizen တၢ်ဒိးစဲးလၢနီၤ, ဘျီဒ်န့ၣ်န့ၣ် ပှၤယလဲၤတီၢ်ဘၣ်န့ၣ်လၢလါ October, ဘျီဒ်န့ၣ် ဖဲယမံလီၤ ပှၤဆှၢန့ၢ်အလံာ်လၢယဘၣ်လဲၤဒိးစဲးတနံၤန့ၣ်ဆိကမိၣ် ပကတဲလၢသုးတၢ်ဆၢကတီၢ်သ့နီၤ, ယတဖးဘၣ် ယတ study ဘၣ်, ဘျီယဆိကမိၣ်လၢယကကိးလၢတၢ်ဆၢကတီၢ်မ့ၢ်ဘူးဒီးမး ယကဖးဂ့ၤမးလၢအကတၢၢ်တနွံခံနွံန့ၣ်မး, ဘျီဒ်န့ၣ် ဒ်ပသ့ၣ်ညါအသိးလီၤနီၤ, ဒီးယကွၢ်ဒ်ကွၢ်တဘၣ်တပျံၤတပျၢ်တစဲးတမှဲၤယ့ၤ, ဒ်ပသ့ၣ်ညါအသိးလီၤ ဖဲ 2024, 24 သီအနၣ်နံၤကၠီတဂၤ အဝဲတအိၣ်လၢၤဘၣ်, ဒီးဖဲဒၣ်တနွံခံနွံန့ၣ်အတီၢ်ပူၤန့ၣ် လါနွံလဲၤတုၤ, ခီဖျိလၢယွၤအဘျုးအဖှိၣ်အဃိဒီးယလဲၤတုၤ, ဒီးတုၤလၢယလဲၤဝဲတၢ်ကိးပူၤန့ၣ် ပှၤဟဲယလဲၤဝဲန့ၣ်န့ၣ် ယလဲၤ building တၢတဖျၢၣ်န့ၣ်အကမၣ်, ဘျီဒ်န့ၣ်န့ၣ် ယလဲၤဝဲန့ၣ်ဘၣ်လၢသုး ရူတဖျၢၣ်ပူၤလၢအဝဲသ့ၣ်ပျးက့ၤယၤတၢ်လီၢ်တၢ်ကျဲလီၤန့ၣ် ယဂုာ်လိာ်လဲၤလိာ်လီၤ, ယလဲၤတုၤပာ်လီၤလံာ်ဒီးပှၤဟဲကိးယၤလီၤနီၤ, အဃိန့ၣ် ခီဖျိလၢယွၤအဘျုးအဖှိၣ်အဃိဒီးတနီၤကးတစဲးခံဘၣ်, ဒီးတကးဒံးဘၣ် ယလဲၤတုၤ ယလဲၤဝဲန့ၣ်လၢတၢ်ကိးပူၤန့ၣ် ကတဲယသူၣ်ကနိးသးကနိးလၢနီၤ, ပျံၤညါပျံၤညါန့ၣ် ဘၣ်သးတသံကွၢ်န့ၣ် ကကီဒီးယကလီၤတဲာ်လီၤ, ဘျီဒ်န့ၣ်န့ၣ် ယလဲၤဝဲန့ၣ် ဘျီဒ်ဒီး တိဒီးအဝဲဖုကလီၤဝါတဂၤ အသးပှၢ်လံ, အဝဲန့ၣ်ကနီၣ်နီၣ် ယၤန့ၣ်ယကနီၣ်ယလီၤ အဝဲသးပှၢ်ကနီၣ် ယဟဲဒ်ယပျံၤတၢ်ကနီၣ်, ဘျီဒ် နကနီၣ်ယၤကနီၣ် ပှၤယူၢ်ဒီးပှၤစုန့ၣ် ပှၤယူၢ်ဒီးကဲ ယစုဒ်နကနီၣ်ကဲမး အဝဲန့ၣ်ကစုကနီၣ်ယဲ ဒ်လဲၣ်ဂ့ၤဒ်လဲၣ်ဂ့ၤလၢ ယတၢ်ဒိးစဲးတဝီညါဒ်ယဖျိလံ, ခီဖျိလၢယတီၢ်ဒီးတၢ်ထုကဖၣ်ဒ်ဖဲဖဲဒ်တီၢ်ဒီးယ့ၤ, လၢအိၣ်မးနာ်က့ ယမၢယပၢ်တီၢ်ဒီးယၤယ့ၤနီၤ, ပတဲခီဖျိလၢယွၤအဘျုးအဖှိၣ်အဃိဒီး ယန့ၢ်ဘၣ်ယ citizen ဘၣ်နီၤ, ဒီးပဂံၢ်ပဘါဒီး ပမၤတၢ်တသ့နီတမံၤဘၣ်. ပကဘၣ်စးထီၣ်ဝဲဒၣ်ပမုၢ်နံၤဒီးကစၢ်ယွၤ ဒီးပကလဲၤတၢ်အဂီၢ်, ဒီးပကဘၣ်မၤကတၢၢ်စ့ၢ်ကီးပမုၢ်နံၤ လၢပကလဲၤတၢ်ဒီးကစၢ်ယွၤအဂီၢ်န့ၣ်လီၤ. အဃိသတးန့ၣ် အဝဲ ပသးသမူပတၢ်လဲၤခီဖျိပူၤန့ၣ်နီၤ, အဝဲတၢ်လၢပဘၣ်မနုၤအဃိလဲၣ်န့ၣ်နီၤ, ပကဘၣ် ဘၣ်မနုၤအဃိလၢပဘၣ်ပာ်ဂံၢ်ပာ်ဘါလၢကစၢ်ယွၤဒီးလဲၤတၢ်လၢကစၢ်ယွၤလဲၣ်. မ့ၢ်လၢပသးသမူ ဒီးပတၢ်ဆၢကတီၢ် ဒီးပမုၢ်နံၤမုၢ်သီသ့ၣ်တဖၣ်ခဲလၢာ်န့ၣ် အိၣ်ဝဲဒၣ်လၢအဝဲဒၣ်အစုပူၤ, အဃိသတးဒီး လၢပကလဲၤတၢ်အဂီၢ်န့ၣ် ပကဘၣ်လဲၤတၢ်လၢကစၢ်ယွၤအဂံၢ်အဘါန့ၣ်လီၤ. Happy birthday to you. Happy birthday to you. Happy birthday, dear Father. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life. Happy long life to you. President လၢဟံၣ်ဖိတဂၤအံၤ လၢအဝဲဒၣ် တၢ်အိၣ်မူအဃိ အုၣ်သးကွံာ်အဃိသတးဒီး ပၢ်ယွၤ ကစၢၢ်ပူၤဆိၣ်ဃဲၤအီၤဒီးခါဆူညါလၢကဘၣ်တီခိၣ်ရိၣ်မဲဝဲဟံၣ်ဒူၣ်ဃီဒူၣ် အတၢ်ညါအံၤ ဒ်သိးကမ့ၢ်ဝဲ ဟံၣ်ဒူၣ်ဃီဒူၣ်လၢလဲၤခီဖျိတၢ်လၢနဘျုးနဖှိၣ်ဒိၣ်န့ၢ် အါန့ၢ်လၢပ့ၢ်စံးဘျုးမၤနၢၤအဂီၢ်န့ၣ် ပ့ၢ်မၤနၢၤတၢ်ဖံးတၢ်မၤ ဒီးတၢ်ဆီၣ်ထွဲမၤစၢၤ ဒီးပှၤကညီတၢ်မၤစၢၤ ဒီးကဲထီၣ်တၢ်ကွၢ်လိကွၢ်ဒိးလၢ သူၣ်ဘီၣ်သးစၢ်သ့ၣ်တဖၣ်လၢခါဆူညါအဂီၢ် ဒီးကဲထီၣ်တၢ်သူၣ်မံသးမုာ် ကဲထီၣ်တၢ်သူၣ်ခုသးခုလၢမိၢ်ပၢ် သရၣ်သမါဒီးတၢ်အိၣ်ဖှိၣ်သ့ၣ်တဖၣ်အမဲာ်ညါအဃိသတး ဆိၣ်ဂ့ၤဘၣ်ဟံၣ်ဒူၣ်ဃီဒူၣ်တဖုန့ၣ် ဒီးကလဲၤခီဖျိဝဲခါဆူညါစ့ၢ်ကီးလၢတၢ်ကယၤ ခိၣ်နၢ်သ့ၣ်တဖၣ်လၢဟဲ ဒီးဖုထူဘါယွၤဒီးပှၤ ဒီးပဝဲမိၢ်ပၢ်သရၣ်သမါ လၢဟဲလၢတၢ်လီၢ်ယံၤမ့ၢ်ဂ့ၤ တၢ်လီၢ်ဘူးမ့ၢ်ဂ့ၤ ပှၤစံးဝဲသုဒိၣ်မး လၢသုဟဲဖုထူဘါယွၤဒီးပှၤ ဒီးဒ်ပကွဲးဘၣ်သု အသိးဒီးသုဟဲပာ်ဖျါထီၣ်န့ၣ် ဒီးလၢယဂီၢ်မ့ၢ်ဝဲတၢ်သူၣ်ခုသးခုဒိၣ်မးလီၤ. ဒီးတကးဒံးဘၣ် ပတၢ်ဘူၣ်တၢ်ဘါ ပျၢ်မ့ၢ်ဂ့ၤ အိၣ်ဝဲစ့ၢ်ကီးဒီးတၢ်အီၣ် တၢ်အီၣ်တၢ်အီလီၤ. ဒီးလၢတၢ်အီၣ်ဒုး ကွၢ်လၢ YouTube ဒီးမၤပိာ်ခံလီၤ. ဒီးယမိၢ်ဖါတံၢ် ဒီးယမိၢ်ဟဲကွၢ်တၢ်အီၣ်တဲ တၢ်အီၣ်တလၢဘၣ်ယကွၢ်ဒီး ယတၢ်အီၣ်ညါလၢ လၢယွၤဘျုးဖှိၣ်ယတၢ်ဆိၣ်ဂ့ၤန့ၣ် ကလၢလီၤဘၣ်. ယတၢ်လိၣ်ကိၢ်ဘၣ်. အဃိသတးန့ၣ် ယကညးသုကအိၣ် ဒီးသုကအီၣ် ကိးအီသကိးတၢ်အီၣ် လၢပ ဒိးစၢ်သးဘိအဘျုးဖှိၣ်န့ၣ် စံးဒိၣ်လၢပတဲတသ့, စံးဒိၣ်လၢပတဲတသ့, အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ပကသးဝံၣ်သကိးလွံၢ်ဆၢလၢာ်မ့ၢ်နီၤ. ပကစၢ်အဘျုးအဖှိၣ် မ့ၢ်အါအါမုာ်မုာ်ဒိၣ်ဒိၣ်, စၢ်သးဘိအဘျုးဖှိၣ်န့ၣ် စံးဒိၣ်လၢပတဲတသ့, စံးဒိၣ်လၢပတဲတသ့. ပဝဲပအိၣ်စ့ၢ်ကီးလၢစုတၢ်ကတဲာ်ကတီၤလၢအမ့ၢ်တၢ်အီၣ်တၢ်အီန့ၣ်လီၤ. ဒီးတၢ်အီၣ်လၢအိၣ်ကတဲာ်ကတီၤသးသ့ၣ်တဖၣ် ဟံးထီၣ်အကဲနီၢ်ကိးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပကမူမၤလၤကပီၤနၤအါထီၣ်လၢပတၢ်အိၣ်မူခါဆူညါ, ဒီးတကးဒံးဘၣ် နကဆိၣ်ဂ့ၤဟံၣ်ဖိဃီဖိအစု တၢ်ဖံးတၢ်မၤဒီးတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ် နကလူလီၤဂာ်လီၤန့ၢ်တၢ်ဆိၣ်ဂ့ၤလၢအဝဲသ့ၣ်ဟံၣ်ဖိဃီဖိအလိၤအစးအစးအစး အါန့ၢ်န့ၢ်ကသ့အဂီၢ် အိၣ်ဘူးဒီးမၤစၢၤစ့ၢ်ကီးန့ၣ်တက့ၢ်. ထံၣ်ညါဒ်ဝံၤလံ, တၢ်ခါအံၤဘၣ်ထုးကွၢ်သၢ, တတြီၢ်တၢ်နီတမံၤဘၣ်လၢ ထံၣ်ညါဒ် ကယါဒီးလီၤ, ကမၣ်မၤလၢတၢ်အီၣ်တၢ်အီလဲၤလီၤ. တၢ်ဘျုးတၢ်ဘျုးတၢ်ဘျုး, ထံၣ်ညါဒ်ကဘၣ်အီၣ်ကဘၣ်အီဒီးလီၤကါ, တၢ်ဘီညါ, ပှၤစံးဘှဲထိဒီး ကနၣ်ဒီး Mister ကီၢ်ထူ Mister ကီၢ်ထူ ဟါ ကဲ သရၣ်ဆၣ်မၤလံလဲၤဒီပုၢ်ဝဲၢ် အီၣ်လံ, အီၣ်လံ အီၣ်လံ သ့ၣ်ညါဒ်, အီၣ်မိၢ်န့ၣ်အီၣ်ဖးန့ၣ်လီၤန့ၣ်နီၤ, တၢ်သ့ၣ်ညါဒ် ပာ်ဆူခံဂၤလံ, မ့ၢ်လၢစိမိၤဒီးသရၣ်မုၣ်ဘဲဖးဖိဒ်အီၣ်ဘၣ်, မ့ၢ်လၢစိမိၤဒီးသရၣ်မုၣ်ဘဲဖးဖိအီၣ်ဘၣ်န့ၣ် အီၣ်လံ အီၣ်လံ ဒီပုၢ်ဝဲၢ် အီၣ်လံ အီၣ်မိၢ်န့ၣ် အီၣ်ဖးန့ၣ်လီၤဝဲ, အီၣ်လဲၤလိာ် အီၣ်လဲၤလိာ်. အီၣ်လံ အီၣ်လံ ဒီပုၢ်ဝဲၢ်သ့ၣ်, အီၣ်မိၢ်န့ၣ် အီၣ်ဖးန့ၣ်, ဟဲ, တဘျီအထံအိၣ်ပှၤမၤယၤ ကဲလၢာ်, ပြဿနာတဲဝံၤတခါဒီး နၢ်ထံသိၣ် နၢ်ထံသိၣ်, တၢ်လၢစဘၣ်ဧၢ, နကသးဝံၣ်နဟဲကၠီၤမူတၢ်ဒ့ယၤ, နဟဲကၠီၤစီၤဘီယၤ, အဝဲ, ယပုၢ်ဒ့တဲဝဲမ့ၢ်ကီးစီၤဘီတအိၣ်မး, စီၤဘီ တအိၣ် Bluetooth ဒိၣ်ဘၣ်, ဝဲန့ၣ်လီၤဘၣ် ကိးဝဲတၢ်ပျၢ်, တၢ်ခါနီၢ်ကီၢ်ဆဲးလီၤသးဖဲလီၤ, ဝဲမ့ၢ်မဲဒုးဖျါ, မ့ၢ်မဲတဂၤလီၤ, ဘၣ်သးဖျါဘၣ်, မုၢ်လၢ်သိမိၢ်ဂီၤတပာ်လီၤဘၣ်န့ၣ်, Go, you just push me against the wall. အဝဲတၢ်စံးတပာ်မး, နကဘၣ် ယစံၣ်ကါမုၢ်ကဘျါဒီး ယမၤအါနၤပျးဝဲလၢအရီၣ်ခွါအလီၤကီး လၢထူၣ်ဒီး လၢပှၤပှၢ်လိၤဘီဟါန့ၣ်, ပှၤပှၢ်လိၤဘီဟါန့ၣ် အဝဲဘၣ်အိၣ်တၢ်ခၢၣ်သးတဂၤဧါ, အီၣ်တကိး အီၣ်တကိးဒီပုၢ်ဝဲၢ်သ့ၣ်, မ့ၢ်ဘၣ် နၢ်ဆံသိၣ် ကိးဝဲဒၣ်ကိး နၢ်ဆံသိၣ်, နၢ်ဆံသိၣ် နၢ်ဆံသိၣ်. ယဲတၢ်ဟးယံာ်လၢမၤဝဲတဝီတဝီ, အဝဲဖျိးတကျါတၢ်လဲၣ်, ဝဲ, အမနီၢ် First try နီၤ. First try. ကဲ ဒီပုၢ်ဒီဝဲၢ်, ဘၣ်လၢဒီးပျီ, ပဆံးဝဲတအဲၣ်နၤလၢၤဘၣ်, တၢ်ကညီၤဘၣ်မးတၢ်န့ၣ်, ပှၤဒုး အီၣ်အါယၤပၢ်, ပှၤန့ၣ် free free ယၤ အီၣ်အါယၤပၢ်ယၤ, ဝံၤလံယၤ ဝံၤလံ တၢ်ဘျုးလီၤ, ဝံၤလံ ဝံၤလံ, ပှၤအနၢ်သ့လီၤအံၤ သရၣ်ဖဲအနၢ်သ့, အဝဲ ကအီၣ်ဝဲအါယၤပၢ်ယၤလီၤဝဲ, ပှၤန့ၣ် free free ယၤ အီၣ်ညါဒီဒူၣ်လီၤဒ်ယၤ, ပှၤန့ၣ် free ယၤ အီၣ်တီတီလီၤ, အမံၤပှၢ်လၢဘၣ်န့ၣ် အမံၤပှၢ် မံၤပှၢ်အမဲရကၤဖီ, အမဲရကၤဖီညါအီၣ်လဲၤလိာ်ဝဲလီၤဒ်, အမဲရကၤဖီ အမဲရကၤဖီနီၣ်ဝံၤအီၤ, တၢ်အီၣ်သီယၤဝံၣ်မး, ဖးဝံၣ်ညါ, ဝံၣ်တပှၢ်, မ့ၢ်မဲမၤ မ့ၢ်မဲမၤအါတခွးဒီးသု, ဝံၣ်ညါဒံးအံၤ, ယဲမ့ၢ်ကိးဘၣ်ယၤအီၣ်ဘၣ်, ယဲနကယီဒၣ်နီတမံၤလၢၤ, ကွဲးတံၢ်လၢဟဲတံၢ်လံ, ဘၣ်ကွဲးတံၢ်ဝဲဝဲမၤကလၢ်, အီၣ်ဝံၤလံ, ယအီၣ်ခံလီခီညါ, ခံလီခီဒံးဘၣ်, ခံလီတလီခီလီၤ, ဝဲခံဂၤ, လၢဝ့ၤဝီလီၤသးတၢ်တခီ, ဘၣ်ကိၢ်ဘၣ်ကိၢ်ယါကီးန့ၣ်, ဝဲအီၣ်အါယၤပၢ်ယၤ, ဝဲမဲာ်သၣ်အံၣ်ယၤဘၣ်နီတမံၤ, လၢန့ၣ်ဟီဒုး ဘ့ဖးဒိၣ်မး, ဘ့လၢတထံဆးလီၤ ဘ့ဖးဒိၣ်န့ၣ်အီၣ်, ဘ့ဖးဒိၣ် အီၣ်ဒၣ်လဲာ်လိာ်, ကဲ, ဒီပုၢ်ဒီဝဲၢ်သ့ၣ်, ဝဲလီၤနီၤ, တၢ်ဘျုးတၢ်ဖှိၣ်နီၤ သုဟံးဘၣ်ကွၢ်ကီးလၢ လိာ်ကွဲပတၢ်ဂီၤလၢပအီၣ်ဒၣ်လၢ တၢ်ကိးဘါယွၤတညါလီၤ, လၢဖီအဲၣ်ဟံၣ်, ဝဲ, လဲၤလဲၤဒီး, နီၣ်ထီၣ်ဖးဒိၣ်မးဒီး, ထံၣ်ဘၣ်သးလၢတၢ်မူလက့ဘ့ၣ်နီၤ, လၢဆိၣ်ဂ့ၤသုကိးဂၤဒဲးပြးနီၤ, ပှၤလၢနလီၤကွၢ်တၢ်မ့ၢ်တကွၢ်ဘၣ်မ့ၢ်နီၤ, မ့ၢ်ဝဲတဒ်န့ၣ်မ့ၢ် ကံမုၢ်ကျၢၢ်န့ၣ်တၢ်မနုၤနီၤ, ကိးလဲကိးစဲး, ကိးလဲကိးစဲး, ကဲ လီၢ်ခံကတၢၢ်နီၤ, လီၢ်ခံကတၢၢ်န့ၣ် တမီ